we still play in our shorts, in our rugby shorts. And rugby guys, we don't admit softness. But anyway, and then the afternoon was beautiful. So the storm came through. It was still cold in the afternoon. အံၤန့ၣ် ယအဲၣ်ဒိးပၠးသုနီၤ တၢ်ဂီၤဆူပျၢၤသ့ၣ်န့ၣ် ယအဲၣ်ဒိးပၠးသုလၢတၢ်စံးသ့ခီဘၣ်ဖဲ နကွၢ်စၢ်နီၤ, တ့ဝဲဒၣ်လၢလၢၢ်ဘၣ်ဆၣ်ဒီးန့ၣ် လိၤဝဲဒၣ်လၢအနီၢ်ကီၢ်နီၤ, လီၤတံၢ်လီၤဆဲးညါနီၤ, အကူဝဲဒၣ်တၢ်န့ၣ် ဟဲလီၤဝဲဒၣ်ဒ်လဲၣ်ဒ်လဲၣ်, ဃုာ်ဒီးအဝဲန့ၣ် အမဲာ်သၣ်နီၤ ဒီးခိၣ်ဆူၣ်သ့ၣ်န့ၣ် တ့ဝဲဒၣ်လီၤတံၢ်လီၤဆဲး နကွၢ်လၢဖဲအံၤသ့ၣ်နီၤ, အဃိန့ၣ် ယကွၢ်ဝဲဒၣ်အဝဲသ့ၣ်တၢ်စံးသ့ခီဘၣ်န့ၣ်မ့ၢ်နီၤ, အံၤနမ့ၢ်ကွၢ်ဝဲဒၣ်လၢအံၤန့ၣ် စ့ၢ်ကီးနကထံၣ်ဒၣ် တ့ဝဲဒၣ်လၢလၢၢ်မးဖိခဲလၢာ်လီၤ လၢၢ်နီၤ, နကွၢ်တ့ဝဲဒၣ်တၢ်ကံးညာ်န့ၣ် လၢၢ်မးန့ၣ်နီၤ, တ့ဝဲဒၣ်ပှၤတဂၤကၤဆံးကၤန့ၣ် အဖျါညါလီၤဂာ်ဒ်သိးအဝဲန့ၣ် တၢ်ကံးညာ်အနီၢ်ကီၢ်လီၤမ့ၢ်နီၤ. ယကပၠးန့ၢ်သု museum အပူၤဝဲအံၤနီၤ, ဖဲလၢယဟဲဟးဆှဲးထီၣ်ဝဲအံၤ, အဝဲအံၤန့ၣ် နီၢ်ပၢ်မုၢ် Cleopatra လၢအမံၤဒိၣ်သၣ်ဒိၣ်, နကွၢ်န့ၣ် အမဲာ်သၣ်န့ၣ် လီၤဂာ်ဒ်သိးပိာ်ခွါလီၤနီၤ. အဝဲမံၤဒိၣ်မ့ၢ်လၢအဖျဲးဝဲဒၣ်မ့ၢ်နီၤ, ပှၤဝဲန့ၣ်အခိၣ်နူာ်စံးမ့ၢ်ဘၣ်တဲန့ၣ် တၢ်ဂီၤကလုာ်ကလုာ် တၢ်စံးသ့ခီဘၣ်ကလုာ်ကလုာ် လၢအပူၤကွံာ်အနံၣ်အကယၤသ့ၣ်တဖၣ် ကထိသ့ၣ်တဖၣ်န့ၣ် အိၣ်ဝဲဒၣ်လၢဖဲအံၤမ့ၢ်နီၤ. န့ၣ်ဖဲက့ၤဃီလၢဖဲအံၤ နကထံၣ်ဘၣ်ဝဲဒၣ် မ့မ့ၢ်ပှၤသ့ၣ်တဖၣ်ဒ်န့ၣ် အဟးဝဲဒၣ်လၢ tour guide ဒီး ပှၤဟဲရှဲပၠးဝဲသ့ၣ်နီၤ. မ့မ့ၢ်ဝဲဒ်ပဟးလၢပကစၢ်လီၤ ပကစၢ်ဖးလီၤမး. အံၤ museum အပူၤ တၢ်လၢခံလၢပျၢၤသ့ၣ်တဖၣ် ကလုာ်ကလုာ်န့ၣ် အဝဲဒၣ်ဖဲခဲလၢာ်. ပှၤဒုးကဘၣ်မ့ၢ်ပှၤကၠိဖိဧါ, ပှၤဟဲလၢထံဂုၤကီၢ်ဂၤဧါ. အံၤန့ၣ်ပှၤဟဲဝဲဒၣ်အါမး. အံၤန့ၣ် Ramesses ခံဂၤတဂၤလီၤ. Ramesses ခံဂၤတဂၤလီၤ ပၢလၢစီၤမိၤၡ့အကၠိန့ၣ်. ခဲအံၤန့ၣ် ကလဲၤပၠးန့ၢ်ဝဲဒၣ်သု တၢ်လီၢ်လၢအပာ်ဝဲဒၣ် mummy ပှၤသံလၢပျၢၤ လၢအဲၤကူပတူးအစိၤ ဒီးအဘိးဘၢဃာ်ဝဲ. မ့ၢ်တခါအံၤန့ၣ် ပှၤအဲၤကူပတူးဖိဒၢးလီၤဝဲဒၣ်ချံ လၢထံကျိန့ၣ်အီၤနီၤ. န့ၣ်န့ၣ် တၢ်ဂီၤဝဲန့ၣ်လၢအပူၤကွံာ်န့ၣ် 170 နံၣ်လၢအကထိလံ. န့ၣ်လၢဖဲန့ၣ်နီၤ ကလဲၤပၠးန့ၢ်သုလၢတၢ်ကိးဖဲန့ၣ် အိၣ်ဝဲဒၣ်ဒီးအဝဲန့ၣ် နကွၢ်ဖျါ န့ၣ်န့ၣ်နီၤ ပာ်လီၤဝဲဒၣ် အဝဲအကိာ်ပူၤန့ၣ် အကစၢ်အိၣ်လီၤနီၤ, အိၣ်ဒီးလိတကးဒံးဘၣ်, အိၣ်ဝဲဒၣ်လၢလိတကးဒံးဘၣ်နီၤ, လၢအကိာ်ပူၤန့ၣ် mummy စံးတၢ်န့ၣ် ပှၤသံကၠိၣ်ဒီးဝဲ လၢတၢ် preserve နီၤ, ပှၤကတဲာ်ကတီၤဃာ်ဝဲန့ၣ် အိၣ်ဒီးဖဲန့ၣ်မ့ၢ်နီၤ, အဃိန့ၣ် ပၠးန့ၢ်ဝဲဒၣ်သု န့ၣ်ပှၤဟဲကွၢ်ဒိဝဲဒၣ်အါမး, အါတက့ၢ်မ့ၢ်ဒၣ်ကလုာ်ဂၤသ့ၣ်တဖၣ်လၢ ထံဒိၣ်ကီၢ်လဲၢ်နီၤ. Go ahead. ခဲခဲအံၤန့ၣ် ပက့ၤက့ၤဃီလၢဖဲ အံၤန့ၣ်မ့ၢ်ဝဲဒၣ်လိအတြဲၤ, အဝဲအံၤန့ၣ်လၢ museum မ့ၢ် ပဟဲလၢ museum ဖဲအံၤန့ၣ် ဖးဒိၣ်ကံ, အဝဲအံၤန့ၣ် ယသကိးအမါသးဘိ, ဒီးအဝဲအံၤန့ၣ် သကိးလၢအဟဲနီၣ်န့ၢ်ပှၤကါ, အဝဲအံၤန့ၣ်ကဲဒၣ် museum ဖးဒိၣ်ကံလီၤ. နမ့ၢ်ဟဲန့ၣ် နဘၣ်ဟဲဝဲဒၣ်စးကတၢၢ် 3 နၣ်ရံၣ်ထဲန့ၣ်ညါ, နမ့ၢ်ဟဲလီၤ 1 နၣ်ရံၣ်လီၤဒ်န့ၣ် အတလၢဘၣ်. ခဲအံၤန့ၣ် ပဟဲဝဲဒၣ်လၢ bar မ့ၢ် ပဟဲအီၣ်ဝဲဒၣ်တၢ် လၢနထံအကလၤဝါသ့ၣ်တဖၣ်နီၤ. ဒီးလၢယလီၢ်ခံန့ၣ် အကဲဝဲဒၣ် လဲၤမုၢ်လီၤန့ၣ် လဲၤန့ၣ် မုၢ်လီၤန့ၣ် ပျီဒိၣ်မး, အဃိန့ၣ် မၤရၤဆူၣ်ဆူၣ် စူၤဃာ်က့ ဟးလိာ်ကွဲ, ပှၤတဲဆါသုဖဲလဲၣ်ဖဲလဲၣ်နာ်က့ ပှၤတဲဆါပှၤဖဲလဲၣ်နာ်က့သ့ၣ် အမ့ၢ်တဘၣ်ဘၣ်န့ၣ် တဆါဘၣ်ဘၣ်နီၤ, ပသးပှၤတဲဒၣ် ပတအီၣ်ဆှဲးန့ၣ် ပသးတဃဲဘၣ်. ခဲအံၤန့ၣ် ယအဲၣ်ဒိးပျးန့ၢ်သုမုၢ်လီၤနုာ်လၢ Persia Gulf ပီၣ်လဲၣ်ကနံၤဝဲအံၤနီၤ, အံၤနကွၢ်ဝဲဒၣ်နီၤ မုၢ်လီၤနုာ်ဂ့ၤဒိၣ်မး, ဒီးအဝဲအံၤန့ၣ်ကဲဒၣ်ပီၣ်လဲၣ်ထံမ့ၢ်နီၤ, ခဲအံၤန့ၣ် ပဟဲအီၣ်ဒၣ်လၢတၢ်လီၢ်ဖဲ အဝဲန့ၣ်ကဝီၤဃာ်ဒီးဝ့ၢ်ဒီးတၢ်ဖးဒိၣ်ဖးထီန့ၣ်လီၤ. ယပျးန့ၢ်သု ပဟဲအီၣ်ဝဲဒၣ်တၢ်လၢ museum တၢ်လီၢ်ဖဲအံၤမ့ၢ်နီၤ. ခဲအံၤန့ၣ် တၢ်ခံလံနထံၣ်ဧါလၢန့ၣ် ပီၣ်လဲၣ်ကနံၤန့ၣ် တၢ်ဖးထီသ့ၣ်တဖၣ်န့ၣ် မ့ၢ်အိၣ်ကပီၤလံနီၤ. ဝံၤဒိၣ်မးလီၤ.